ဂီၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်နီၤ, ခဲန့ၣ် ယကတဲဃုာ်သုဘၣ်ဃးဒီးအဝဲဒၣ် အမဲရကၤဒီး UK နီၤ, အဝဲဒၣ် အဝဲလဲၤခးဝဲဒၣ် အဝဲဒၣ် Yemen နီၤ, ဖဲမၤကဲထီၣ်သးဖဲ Thursday အဝဲတချုးလၢဖးဖီမုၢ်ဆၢကတီၢ်နီၤ, ဝဲ ဒ် Joe Biden တဲဝဲဒၣ်အသိးလီၤနီၤ, ပကီၢ်ခိၣ် Joe Biden တဲဝဲဒၣ်လၢတချုးလၢ ဖဲလၢ Hamas အဝဲလဲၤနုာ်မၤသံဝဲဒၣ်အဝဲဒၣ်အံၣ်စရ့လး ဖဲ October 7 နီၤ, ဆူၣ်ဆူၣ်ကိၤကိၤအဆၢကတီၢ်န့ၣ် အဝဲဒၣ် Joe Biden န့ၣ် ဘိးဘၣ်ရၤလီၤဝဲဒၣ်လၢပှၤတကလုာ်ဂ့ၤတကလုာ်ဂ့ၤ, တၢ်ကရၢကရိတဖုဂ့ၤတဖု ထံကီၢ်တဘ့ၣ်ဂ့ၤတဘ့ၣ်န့ၣ် တဘၣ်မၤဘၣ်ဃးဒီးအသးဒီးအံၣ်စရ့လး အတၢ်ဘၣ်ဂံၢ်ဂူာ်တဂ့ၤမးနီၤ, ဟ့ၣ်ပျီၢ်ဝဲဒၣ်လီၤ. တဲဒၣ်အဲၣ်ဒိးတဲဝဲတထံၣ်လၢ no လီၤ, ကန့ၣ်မး မ့ၢ်တၢ် ပဝဲဒၣ်ကီၢ်ခိၣ် Joe Biden အတၢ်ကတိၤနီၤ ခဲန့ၣ် တုၤမ့ၢ်လၢတၢ်ဒုးတၢ်ယၤယံာ်ထီၣ်ယံာ်ထီၣ်န့ၣ် တၢ်ဘၣ်ဂံၢ်ဂူာ်န့ၣ် ဟဲသးနီၤ, လၢပှၤမူးစလ့ၣ်ဖိထံကီၢ် Arab ထံကီၢ်သ့ၣ်တဖၣ်န့ၣ်နီၤ, အဝဲဆီၣ်သနံးနၤအံၣ်စရ့လး, အံၣ်စရ့လးကီၢ်ခွဲက့ၤ နပှၤန့ၣ် ပှၤကနၣ်လီၤ. တၢ်မၤဘၣ်ဒိဘၣ်ထံးအပှၤကလုာ်တူၢ်ဝဲတန့ၢ်ဘၣ်. အဃိန့ၣ် အဝဲသ့ၣ်နုာ်လီၤခးဝဲဒၣ် Hamas နီၤ, တၢ်ဘၣ်ဂံၢ်ဂူာ်ဟဲသးတီတီ မ့ၢ်လီၤန့ၣ် လၢခံန့ၣ် အဝဲဒၣ်အမဲရကၤန့ၣ် ဆှၢလီၤဝဲဒၣ် မၤစၢၤဝဲဒၣ်အံၣ်စရ့လးနီၤ, အဝဲဒၣ်ဖဲလၢပီၣ်လဲၣ်ဂီၤန့ၣ် အဝဲဒၣ်အမဲရကၤသ့ၣ်လဲၤဆှၢလီၤကဘီယူၤ ကဘီတီ ကဘီယူၤန့ၣ်မး လဲၤဆှၢလီၤဒ်သိးကဟံးန့ၢ်ဝဲတၢ်ဘံၣ်တၢ်ဘၢဒ်သိး ပှၤသုတနုာ်လီၤပၣ်ဃုာ်ပၣ်ဂီၢ်လၢအဝဲဒၣ်တၢ်ဒုးအဝဲန့ၣ် တၢ်ဒုးသုတလဲၢ်ထီၣ်တဂ့ၤမး, အဝဲနုာ်လီၤဟံးဝဲဒၣ်တၢ်ဘံၣ်တၢ်ဘၢဖဲန့ၣ်, သနာ်က့န့ၣ် လၢခံန့ၣ် အဝဲဒၣ် ကလီၤပှၤ ကလီၤကိးဝဲဒၣ်ပှၤ Iraq Arab အဝဲဒၣ် မၤစၢၤဝဲဒၣ်ကလီၤ ပှၤပူဝဲဒၣ်မး ကလီၤ Yemen ဧါနီၤ, ဟးပူၤလ့လးအိၣ်ဒီဒူၣ်မး, တၢ်ဃိန့ၣ် ဖဲအပူၤကွံာ်မဟါတနွံန့ၣ် အဝဲဒၣ် Yemen နီၤ, Yemen အကရူၢ်ဖိသ့ၣ် ဖီၣ်စုကဝဲၤကရူၢ်ဖိသ့ၣ်အနုာ်လီၤ ကလီၤ hijack က့ၤဝဲဒၣ် ကဘီထုး ကဘီကိးကူဂၤတဘ့ၣ်မး တၢ်သဘံၣ်သဘုၣ်ကဲထီၣ်သးဖးဒိၣ်မး, ပဒီပုၢ်ဝဲၢ်သ့ၣ်, မ့ၢ်နီၤန့ၣ် ဖဲလၢအဝဲဒၣ် မုၢ်ဟါနီၤ, မ့ၢ်ဒၣ်တၢ်ကစီၣ်ဖးဒိၣ် သုမ့ၢ်နုာ်လီၤကွၢ်လၢကလီၤ အမဲရကၤတၢ်ကစီၣ်သ့ၣ် ကီၢ်ဂၤတၢ်ကစီၣ်သ့ၣ် ကဲညါဝဲဒီဒူၣ်မး နကထံၣ်ဝဲဒၣ်အဝဲဒၣ်အမဲရကၤန့ၣ် ဒီး UK ပာ်ဖှိၣ်လိာ်သးဝဲဒၣ်လဲၤခးဝဲဒၣ် Yemen အတၢ်လီၢ်ဒ်မ့ၢ်ဝဲဒၣ် ပှၤပာ်ဃာ်တၢ်စုကဝဲၤလီၢ်မ့ၢ်ဂ့ၤ, ကလီၤ အဝ့ၢ်ခိၣ်မ့ၢ်ဂ့ၤ တၢ်လီၢ်လၢအရ့ဒိၣ်ရ့ဒိၣ်န့ၣ် လဲၤခးလီၤဟးဂီၤဝဲဒၣ် ကအိၣ်အတီၤလၢ 60 ဘျဲၣ်နီၤ, အဝဲသ့ၣ်န့ၣ် လၢလီၢ်ခံန့ၣ် ပှၤအိၣ်ဝဲဒၣ် Australia, Canada ဒီးထံကီၢ်ဘျုးမ့ၢ်ညါလၢလီၢ်ခံနီၤ လၢမၤစၢၤဝဲဒၣ်အဝဲ တၢ်လဲၤခးဝဲဒၣ် Yemen တဘျီနီၤ, ခဲတၢ်သဘံၣ်သဘုၣ်ကဲထီၣ်ဖးဒိၣ်မး ဒီပုၢ်ဝဲၢ်သ့ၣ်, ပခိးကနၣ် ခဲန့ၣ် နကွၢ်တၢ်ဂီၤပူၤနီၤ ပှၤလၢခး Yemen တၢ်လီၢ်န့ၣ်နီၤ, တကဲလၢရၤပူလီၤနီၤ, အဃိန့ၣ် ခဲတၢ်သဘံၣ်သဘုၣ်ကဲထီၣ်ဖးဒိၣ် ပခိးကွၢ်ဒီးလၢခံအဝဲဒၣ် တၢ်ကစီၣ်ကပိာ်ထွဲသးဒ်လဲၣ်နီၤ ဒီး Yemen န့ၣ် အခိၣ်နၢ်ကတဲဝဲဒ်လဲၣ်န့ၣ် ယကဲ မ့မ့ၢ်လၢအမဲရကၤဒီး ready လီၤနီၤ, အဝဲသ့ၣ်တဲပာ်ဝဲ တဲပာ်ဝဲဝံၤလံနီၤ, တၢ်ဒုးတၢ်ယၤဒီးအံၣ်စရ့လးဒီး Hamas န့ၣ် ပှၤတဘၣ်နုာ်လီၤပာ်ပံၤပူၤနီတဒူၣ်, နီတထၢ တၢ်ကရၢကရိတဖုတဖု ထံကီၢ်တဘ့ၣ်တဘ့ၣ်န့ၣ် တဘၣ်နုာ်လီၤပာ်ဃုာ်ဘၣ်. ဒီးအဃိန့ၣ် အမဲရကၤကဒီသဒၢဝဲဂ့ၤကတၢၢ်ဒီးအသိၣ်မှံၤသ့ၣ်တဖၣ်န့ၣ်နီၤ. တၢ်ဃိန့ၣ် အဝဲန့ၣ် ပတဲဒၣ် ယတဲဒၣ်ခါပူၤန့ၣ် မ့ၢ်ဒၣ် ပဟ့ၣ်ဒုးသ့ၣ်ညါသးကဲတမှဲလီၤနီၤ ဒီပုၢ်ဝဲၢ်သ့ၣ် ဘၣ်ဃးဒီးဟီၣ်ခိၣ်ဒီဖျၢၣ်တၢ်ကစီၣ်နီၤ. ခဲန့ၣ် ပကလဲၤဝဲဒၣ်လၢပပှၤကလုာ်အတၢ်ကစီၣ် အဝဲဒၣ် R2K တၢ်ကစီၣ်ဒုးနီၢ်သံကွၢ်ဝဲဒၣ် ပဒိၣ်တီနံၤနီၤ, ပဒိၣ်တီနံၤ လၢအဝဲဒၣ်တၢ်ပၢၢ်ဆၢအတၢ်လဲၤကျဲနီၤ. အဃိန့ၣ် ဒ်သိးသိၣ်မှံၤကလုာ်ဒူၣ်လၢ ထးခီသ့ၣ်တဖၣ်မၤလၢတၢ်စုကဝဲၤထီၣ်န့ၣ် ဝဲထီၣ်န့ၢ်ပယီၤကလၢၤသ့ၣ်တဖၣ်န့ၣ် ပယီၤဟဲက့ၤဟ့ၣ်လီၤသးဒိၣ်ဒီဂီၢ်, အဝဲသံကွၢ်ဒၣ်ဘၣ်ဃးဒီးပဝဲပှၤကညီညါက့ၤနီၤ, အတၢ်ဂ့ၢ်တၢ်ကျိၤ ပကလဲၤဒိကနၣ်သကွၢ်သကိးနီၤ. ကနၣ်သကိးနီၤ, ကနၣ်သကိးဒီးပကပဲာ်ထံနီၤဖးသကိးမး, ကညီတၢ်ပၢၢ်ဆၢတၢ်လဲၤကျဲဒီး လၢပဝဲဒၣ် အဝဲဒၣ် ပ ပှၤကလုာ်န့ၣ် အတၢ်ပၢဆှၢ ပာ်လီၤဝဲဒၣ် မ့ၢ်ဒၣ် KNU န့ၣ် မ့ၢ်ဒၣ်ပှၤ မ့ၢ်ဒၣ်ခိၣ်နၢ်တဖုလၢဆှၢထၢၣ်ဝဲဒၣ်လၢဘၣ်ဃးထံရူၢ်ကီၢ်သဲး ကတိၤန့ၢ်ခဲဒၣ်လၢအပှၤကလုာ်အဂီၢ်နီၤ. မ့မ့ၢ်လၢအဝဲဒၣ် KNLA KNDO ဒီးမ့ၢ်ဒၣ် တၢ်ပၢဆှၢလၢအဝဲဒၣ်ဆၢထၢၣ်ဝဲဒၣ်လၢသုးတကပၤ ဒီးသဒၢက့ၤပှၤကလုာ်နီၤ. အဝဲဒၣ် အိၣ်ဒၣ်လၢ KNU တၢ်တီခိၣ်ရိၣ်မဲအဖီလာ် KNU န့ၣ် ဘၣ်တၢ်ပာ်အီၤဒ်အဝဲဒၣ်ကညီဖိအပဒိၣ်ပပှၢ်တဖုနီၤ. ဒ်သိးကီၢ်အမဲရကၤန့ၣ် အသုးန့ၣ်သုးလၢအလီၢ်, ပဒိၣ်ပဒိၣ်လၢအလီၢ်, အဝဲဒၣ်သုးန့ၣ် မ့ၢ်န့ၢ်ဘၣ်တၢ်ကလုၢ်လီၤလၢ ကလီၤလၢကီၢ်ခိၣ်အအိၣ်န့ၣ် အဝဲဘၣ်မၤထွဲဝဲမး, ကန့ၣ် မ့မ့ၢ်လၢ ပတၢ်ပၢဆှၢအီၤန့ၣ် အဝဲဒၣ် ဒ်ပမ့ၢ် ခဲန့ၣ် ပအိၣ်လၢတၢ်ပၢဆှၢအဆၢကတီၢ်အဃိန့ၣ် တၢ်လၢကဒံကဒါကအိၣ်နီၤ, သနာ်က့ပကနၣ်သကိး ဘၣ်မ့ၢ်အိၣ် ကမၣ်မ့ၢ်အိၣ်ဒီးပပဲာ်ထံနီၤဖးသကိးမး, တၢ်လၢအဘၣ်ပဟံးန့ၢ်တၢ်လၢကမၣ်ဒီး ပပာ်တ့ၢ်ယၤန့ၣ်နီၤ, ကနၣ်သကိး KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤတၢ်အိၣ်သးတဖၣ်ဒီး တကီၢ်ခါကီၢ်ပယီၤထံရူၢ်ကီၢ်သဲးတၢ်အိၣ်သးတဖၣ်အဖီခိၣ် KNU အတၢ်အိၣ်ဆၢထၢၣ်ဒီးအတၢ်ပာ်သးတဖၣ် ပထံၣ်လိာ်သံကွၢ်လိာ်ပသးဒီး KNU ကညီဒီကလုာ်စၢဖှိၣ်ကရၢ ပှၤတဲတၢ်ပၢဒီး ထံရူၢ်ကီၢ်ဂၤဝဲၤကျိၤခိၣ်လၢအမ့ၢ် ပဒိၣ်စီၤတီနံန့ၣ်လီၤ. ဂီၤလၢအဂ့ၤပဒိၣ်, လၢတၢဝးခံနွံဒုးယၤတၢ်ရဲၣ်တၢ်ကျဲၤအံၤန့ၣ် ဘၣ်တၢ်ဆီၣ်ထွဲလၢယိၤဒိၣ်ကီၢ်စဲၣ်ကလံၤထံးတကပၤဝံၤဒီး တကးဒံးဘၣ်န့ၣ် လၢရခၢၣ်ကီၢ်စဲၣ်တကပၤဒီး ဆီကီၢ်စဲၣ်တကပၤစ့ၢ်ကီးန့ၣ် ဒုးယၤတၢ်ရဲၣ်တၢ်ကျဲၤဒ်သိးတကလုာ်အံၤန့ၣ်မ့ၢ်နီၤ ပထံၣ်ဘၣ်လၢ မၤန့ၢ်ဝဲဒၣ်တၢ်စုကဝဲၤဒီး မၤန့ၢ်အါထီၣ်ဝဲဒၣ်ပၢပြးဟီၣ်ကဝီၤတဖၣ်န့ၣ်လီၤနီၤ. ဒီးပမ့ၢ်ကွၢ်လၢ KNU တကပၤစ့ၢ်ကီးဒ်န့ၣ် အတၢ်လီၢ်တၢ်ကျဲအိၣ် ပၢပြးဟီၣ်ကဝီၤတဖၣ်အိၣ်အဖီခိၣ်န့ၣ် လၢတၢဝးခံနွံဒုးယၤတၢ်ရဲၣ်တၢ်ကျဲၤအံၤန့ၣ်မ့ၢ်နီၤ လၢ KNU ဟီၣ်ကဝီၤပူၤ တၢ်ဘၣ်ဒိဘၣ်ထံးဒီးတၢ်ပိာ်ထွဲထီၣ်အသးသ့ၣ်တဖၣ်န့ၣ် မနုၤအိၣ်လဲၣ်ဝဲနီၤ. တၢ်တခါန့ၣ် ပမ့ၢ်ဘၣ်တဲန့ၣ် ပကတဲမးလၢ သုးမီၤစိရိၤတဖုလၢအဝဲဟံးန့ၢ်ဆူၣ်တၢ်စိတၢ်ကမီၤဝံၤန့ၣ်န့ၣ် တၢ်ဆီတလဲအိၣ်ထီၣ်ဖးဒိၣ်ညါ, ဒီးဒ်သိးအတၢ်ဆိကမိၣ်တကဲထီၣ်ဘၣ်. အဝဲဆိကမိၣ်ဝဲဒၣ်လၢ သးမုၢ်မၤတဒၢးပှၤသ့ၣ်တဖၣ်န့ၣ် ယဲၢ်လါဃုလါတမ့ၢ်ကတူၢ်ဘၣ်ကဟးဂီၤလီၤ. နာ်က့ဒီး တၢ်အဆၢလၢဟဲထီၣ်န့ၣ် လၢ ကီၢ်ပယီၤထးခီပှၤပယီၤဖိသ့ၣ်တဖၣ် ကဲထီၣ်ပှၤတၢ်ပၢၢ်ဆၢဖိလၢာ်စီ တၢ်ပှၤဒွဲၣ်အူဟံၣ်ဃီလၢအကလးကလးဝဲဒၣ် အဝဲသ့ၣ်တူၢ်တပှဲၤဘၣ်. တၢ်ဝဲန့ၣ်တခါ, ခံခါတခါန့ၣ် လၢဆီကီၢ်သ့ၣ်တဖၣ် လၢမုၢ်နုာ်တကပၤန့ၣ် ဆီဖိန့ၣ် လၢညါတၢ်ပၢၢ်ဆၢအိၣ်ဒၣ်တစဲးတမှဲၤ ခဲအံၤန့ၣ် ပှၤတၢ်ပၢၢ်ဆၢန့ၣ် ဒီလိာ် ပကတဲမးလၢအိၣ်ကကိၢ်လိာ်သးလီၤ. အဃိတၢ်သ့ၣ်တဖၣ်မ့ၢ်ဝဲဒၣ် တၢ်သ့ၣ်တဖၣ်လၢအကဲထီၣ်အီၤအဃိသတးဒီး မ့ၢ်ဝဲဒၣ် တၢ်ဂံၢ်တၢ်ဘါဖးဒိၣ်လၢပကညီတၢ်ပၢၢ်ဆၢအဂီၢ်, ဘၣ်နာ်က့န့ၣ် တၢ်ဟံးန့ၢ်ဆူၣ်တၢ်စိတၢ်ကမီၤတနံၣ်တီၢ်ပူၤန့ၣ် အဝဲသ့ၣ်ဟဲထီၣ်ဒုးပှၤဖးဒိၣ်ညါဒံး, ဟဲထီၣ်ဒုးပှၤဖးဒိၣ်ညါဒံးအဃိန့ၣ် ပဘၣ်ဆၢၣ်မဲာ် ဖးဒိၣ်ညါဒံး 2021 တုၤလၢ 2022 အထီၣ်န့ၣ်, နာ်က့ဒီးပကွၢ်ကဒါက့ၤ 2023 ဘူးကလၢာ်အီၤန့ၣ် တၢဝးခံနွံ ဒုးယၤတၢ်ရဲၣ်တၢ်ကျဲၤကဲထီၣ်ဝဲဒၣ်ကလံၤစိးတကပၤတဘျီဃီန့ၣ်ဒီး ပသ့ၣ်ညါဘၣ်လၢ တၢ်လၢတၢ်ဒုးကဲထီၣ်ဝဲဒၣ်လၢဖီၣ်ကိၣ် ဘၣ်မနုၤလဲၣ်န့ၣ် ပကျၢၢ်တံၢ်က့ၤစရီလၢ 2023 လါ September အကတၢၢ်ဖဲန့ၣ်ဝဲ ပထံၣ်ဘၣ်လၢ တၢ်ဒုးတၢ်ယၤကဲထီၣ်ဝဲဒၣ်လၢပဟီၣ်ကဝီၤပူၤန့ၣ် တကလးဘျဲၣ် ဒီးပမၤသံမၤဟးဂီၤကွံာ် မၤဘၣ်ဒိဘၣ်ထံးအဝဲသ့ၣ်ခဲလၢာ်ခဲဆ့ တကလးဃိးကထိယဲၢ်ကယၤ, အဃိသတးဒီးအဝဲသ့ၣ်အသုးတဖၣ်န့ၣ် ဟးဂီၤဖးဒိၣ်ညါ, ပမ့ၢ်ကွၢ်လၢသုး drone သ့ၣ်နီၤ တၢ်မၤနီၤ 26 ဘ့ၣ်ဟးဂီၤကွံာ်, အဂ့ၢ်ဘၣ်မနုၤလဲၣ်န့ၣ် သုး drone တဘ့ၣ်မး အထီၣ်တၢ်ဒုးတၢ်မဲာ်ညါန့ၣ် အိၣ်ဒၣ် 700 လီၤမး, သုး drone 27 ဘ့ၣ်, 26 ဘ့ၣ်န့ၣ် ဟးဂီၤကွံာ်, အဃိသတးတၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢပဂီၢ်တကပၤန့ၣ် အဝဲသ့ၣ်ကမၤဝဲဒၣ်တၢ်ထီၣ်ဒုးပကီၢ်လၢ ထိုးစစ် န့ၣ် တန့ၢ်ဒံးဘၣ်. ထိုးစစ် န့ၣ် တအိၣ်လၢၤဘၣ် ကဲထီၣ်ကဒါက့ၤလၢ ခံစစ်, လၢညါဟဲဒုးပှၤတလီၢ် ခဲအံၤန့ၣ် ပလဲၤဒုးအီၤတလီၢ်လီၤ. လၢညါကါကျဲသ့ၣ်တဖၣ်န့ၣ် အဝဲဘှီထီၣ်ဝဲန့ၣ် ဆိကမိၣ်ဝဲလၢကဟဲထီၣ်ဒုးပှၤ, နာ်က့ဒီးကါကျဲသ့ၣ်တဖၣ်န့ၣ် အဝဲပျံၤဝဲဒၣ်ဝဲ အဝဲမၤဟးဂီၤကဒါက့ၤကါကျဲ, ဘၣ်မနုၤလဲၣ်န့ၣ် အဝဲသ့ၣ်က့ၤအိၣ်ခူသူၣ်ဝဲဒၣ်လၢအသုးကလၢၤပူၤ, ဝဲန့ၣ်ပသူဝဲဒၣ် လၢညါပထီၣ်ဒုးတၢ်န့ၣ် ပဟးဝဲဒၣ်လၢပခီၣ်ခဲန့ၣ် ပထီၣ်ဒုးတၢ် ပဟးလၢကါကျဲ, ပဟးဝဲဒၣ်လၢကါ, ပတၢ်ကျဲလၢအဘှီသ့ၣ်တဖၣ်န့ၣ် ကဲထီၣ်က့ၤပကျဲမ့ၢ်နီၤ. အဃိန့ၣ် ပသုးသ့ၣ်တဖၣ်န့ၣ် အထီၣ်ဒုးတၢ်န့ၣ်ချ့, လဲၤဝဲဒၣ်ဆူန့ၣ်ဆူအံၤန့ၣ် တၢ်ဆၢကတီၢ်ဖုၣ်ကိာ်ဒီးတုၤလီၤ. တၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ် တၢ်လၢအကဲထီၣ်တၢ်ဂံၢ်တၢ်ဘါလၢပဂီၢ်န့ၣ်သ့, တၢဝးခံနွံ အသုးတၢ်ရဲၣ်တၢ်ကျဲၤကဲထီၣ်တဘျီဃီန့ၣ် ပဝဲဒၣ်သ့ၣ်တဖၣ်ခဲအံၤန့ၣ် ကဲထီၣ်တၢ်ခွဲးတၢ်ယာ်ဖးဒိၣ်လၢပဂီၢ်န့ၣ် ပတဲသ့လီၤမ့ၢ်နီၤ. အဝဲမ့ၢ်ဝဲဒၣ်တၢ်လၢဟဲဒိဘၣ်ပှၤ ပတဲ တၢ်သံကွၢ်လၢခံတခါနီၤပဒိၣ်, လၢကတီၢ်ခဲအံၤန့ၣ် KNU ဒီး ကလုာ်ဒူၣ်တၢ်ပၢၢ်ဆၢကရၢအဂၤတဖၣ်အတၢ်ရ့လိာ်ဘၣ်ထွဲန့ၣ် မ့ၢ်အိၣ်ဒ်လဲၣ်မ့ၢ်နီၤ. မ့ၢ်အဝဲန့ၣ်မ့ၢ်တၢ်ဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပဝဲသ့ၣ်တဖၣ်ပှၤလၢအဒုးထီဒါက့ၤသုးမီၤစိရိၤတဖုတဲာ်တဲာ်ဖျုးဖျုးအီၤန့ၣ် ပအိၣ်ဝဲဒၣ်သၢဖုလွံၢ်ဖုယဲၢ်ဖုန့ၣ် ပတဲသ့ K3C လၢမ့ၢ်ဝဲဒၣ်ပဝဲဒၣ် ကညီ, ကရ့ၣ်နံၣ်, ဒီးပဝဲဒၣ်ကခ့ၣ်ဒီးခၠီဖိသ့ၣ်တဖၣ်, ပမ့ၢ်ကွၢ်လၢ အဝဲ လၢတၢ်အိၣ်ဘှံးတကပၤန့ၣ် ဒ်သိးလၢ NUG သ့ၣ်တဖၣ် ဃုာ်ဒီးအဝဲအ PDF သ့ၣ်တဖၣ်, ပတၢ်မၤသကိးတၢ်အီၤန့ၣ် ပတဲလၢဘူးဘူးတံၢ်တံၢ်လၢသုးဂ့ၢ်ဝီတၢ်ဖံးတၢ်မၤသ့ၣ်တဖၣ် အါထီၣ်အါထီၣ်ဖးမဲာ်ညါန့ၣ် ပတဲသ့, ဒီးဒ်သိးပတဲပာ်ဖျါအသိးန့ၣ် ထဲပဟီၣ်ကဝီၤပူၤမး တၢ်ဒုးကဲထီၣ်ဝဲဒၣ်လၢအကလးဘျဲၣ်, အကလးဘျဲၣ်အဃိသတးဒီး တၢ်ဝဲန့ၣ်မ့ၢ်ဒၣ်တၢ်တခါလၢအကဲထီၣ်ဝဲဒၣ်ထဲပဟီၣ်ကဝီၤပူၤတမ့ၢ်ဘၣ်, ကဲထီၣ်ဝဲဒၣ်လၢတၢ်လီၢ်သကူးစးဒၣ်အဃိသတးဒီး ပမၤသကိးတၢ်ဒီးအဝဲသ့ၣ်တဖၣ်မ့ၢ်ဂ့ၤ, ဒီးပမ့ၢ်ဘၣ်တဲန့ၣ် ပတၢ်မၤသကိးတၢ်ဒီးပဒီပုၢ်ဝဲၢ်ပယီၤဖိသ့ၣ်တဖၣ်လၢအိၣ်လၢကီၢ်ပယီၤထးခီပကီၢ်လၢအညၣ်တကပၤန့ၣ် အိၣ်စ့ၢ်ကီး, လၢထံရူၢ်ကီၢ်သဲးန့ၣ် ခဲပစးထီၣ်မၤဒ်သိးလၢ forum သ့ၣ်တဖၣ်ကကဲထီၣ် ပမၤအိၣ်, စကဲ forum သ့ၣ်တဖၣ်ကကဲထီၣ်န့ၣ် ပတၢ်ဖံးသကိးမၤသကိးအိၣ်, ပမ့ၢ်ဘၣ်တဲလိၤလိၤန့ၣ် သုးဂ့ၢ်ဝီတၢ်ဖံးတၢ်မၤလၢပဝဲဒၣ်သ့ၣ်တဖၣ် ပဟ့ၣ်အီၤတၢ်သိၣ်လိဒီးအဝဲသ့ၣ်တဖၣ်က့ၤဆူဟီၣ်ကဝီၤဒီး နုာ်လီၤဒုးတၢ်န့ၣ် အိၣ်စ့ၢ်ကီး, ပကနၢ်ဟူဘၣ်ဒ်သိးလၢမကွ့ ကဘီယူၤပျီ ပှၤလဲၤခးသ့ၣ်န့ၣ် တၢ်သ့ၣ်တဖၣ်န့ၣ် ပမ့ၢ်တဲမ့ၢ်ဒၣ်ပဝဲဒၣ် ကညီဒီကလုာ်တၢ်ထံၣ်လဲသုးမုၢ်ဒိၣ်သ့ၣ်တဖၣ်သိၣ်လိအဝဲသ့ၣ်တၢ်ဖံးတၢ်မၤသ့ၣ်တဖၣ် သုးဂ့ၢ်ဝီသ့ၣ်တဖၣ် အဝဲသ့ၣ်က့ၤမၤဝဲဒၣ်လၢဟီၣ်ကဝီၤပူၤန့ၣ်, အဃိသတးဒီးဆူမဲာ်ညါတပတီၢ်န့ၣ် တမ့ၢ်ထဲလၢသုးအတၢ်ရဲၣ်တၢ်ကျဲၤလၢၤဘၣ်. လၢသုးတၢ်ရဲၣ်တၢ်ကျဲၤဖီခိၣ် သုးန့ၣ် သုးတၢ်ရဲၣ်တၢ်ကျဲၤတၢ်ဒုးတၢ်ယၤန့ၣ် မ့ၢ်ဝဲဒၣ် ထံရူၢ်ကီၢ်သဲးအတၢ်ပိာ်ထွဲလီၤ. အဃိသတးဒီးထံရူၢ်ကီၢ်သဲးအကျဲတကပၤန့ၣ် ပလိၣ်ဘၣ်ဒံးဝဲဒၣ်လၢပကအိၣ်ဒီးကလုာ်တဖျၢၣ်ဃီ ဒီးတၢ်ဆၢထၢၣ်တခါဃီတမံၤဃီအဂီၢ်န့ၣ်န့ၣ် ပဝဲဒၣ်သ့ၣ်တဖၣ်ပကဘၣ်ကျဲးစၢးဆူမဲာ်ညါဒံးမ့ၢ်နီၤ. အဃိသတးဒီးပကကျဲးစၢးဝဲဒၣ် ထဲလၢကလုာ်ဒူၣ် ထဲလၢတမ့ၢ်ဝဲဒၣ်ပဝဲသၢဖုလွံၢ်ဖုယဲၢ်ဖုဘၣ်. ဆူမဲာ်ညါဒ်သိးလၢပှၤဂဲၤထၢၣ်ဒုးဝဲတၢ်ဝဲဒၣ်လၢ 1127 ဒုးယၤတၢ်ရဲၣ်တၢ်ကျဲၤသ့ၣ်တဖၣ် ကပာ်ဃုာ်ပာ်ဂီၢ်လၢပသိးပကျါန့ၣ် ပကကျဲးစၢးပကမၤအီၤ, ဒ်န့ၣ်အသိးပှၤလၢအတပာ်ဃုာ်ဝဲဒၣ်လၢအိၣ်တီၢ်ဒံးဝဲသ့ၣ်တဖၣ် တဘျုးကရူၢ် တဘျုးကရၢသ့ၣ်တဖၣ်စ့ၢ်ကီး ပကဆဲးမၤအီၤဆူမဲာ်ညါန့ၣ် မ့ၢ်ဝဲဒၣ်ပတၢ်ပာ်လီၤသး ဒီးပကမၤအီၤဆူမဲာ်ညါကွ့ၢ်ကွ့ၢ် လၢ 2024 နံၣ်တီၢ်ပူၤန့ၣ် ပကမၤတုၤအကဲထီၣ်မ့ၢ်ပတၢ်ပာ်လီၤသးမ့ၢ်နီၤ. နဘၣ်ထွဲဒီးဝဲဒၣ်တၢ်ထံၣ်လိာ်တဲာ်ပီးတဲသကိး ထံရူၢ်ကီၢ်သဲး နိုင်ငံရေးဆွေးနွေးပွဲ န့ၣ် KNU တၢ်အိၣ်ဆၢထၢၣ်သးဒုးပသ့ၣ်ညါလၢ သုးသ့ၣ်တဖၣ်မ့ၢ်ဟးထီၣ်လၢထံရူၢ်ကီၢ်သဲးတကီၢ်ပူၤမးဒီးန့ၣ် တၢ်တဲာ်ပီးတဲသကိးဝဲဒၣ်ထံရူၢ်ကီၢ်သဲးဝဲအံၤန့ၣ် ကကဲထီၣ်ဝဲဒၣ်န့ၣ် KNU န့ၣ် ဆၢတဲာ်ဃာ်ဝဲအိၣ်ဝဲန့ၣ်မ့ၢ်နီၤ. ဒီးပှၤပဲာ်ထံနီၤဖးဝဲဒၣ်ထံရူၢ်ကီၢ်သဲးတနီၤဒ်န့ၣ် အဝဲသ့ၣ်ပဲာ်ထံနီၤဖးဝဲဒၣ်လၢ 2024 နံၣ်အတီၢ်ပူၤဒုန့ၣ် ကီၢ်ပယီၤအံၤန့ၣ် တၢ်ဆီတလဲအံၤန့ၣ် ကအိၣ်ထီၣ်ဝဲသ့ဝဲလီၤမ့ၢ်နီၤ. ဒီးလၢတၢ်ဝဲအံၤန့ၣ်အဖီခိၣ်န့ၣ် တၢ်ထံၣ်လိာ်တဲာ်ပီးတဲသကိးတၢ်န့ၣ် ကဲထီၣ်ဝဲကသ့ဧါ, ဒီးတၢ်ဆီတလဲသ့ၣ်တဖၣ်စ့ၢ်ကီးန့ၣ် အိၣ်ထီၣ်ဝဲဒၣ်လၢကျဲကသ့ဒ်လဲၣ်မ့ၢ်နီၤ. တၢ်အဝဲအံၤတခါန့ၣ် ပမ့ၢ်ဘၣ်တဲန့ၣ် မ့ၢ်တၢ်တခါလၢအကဲထီၣ်တၢ်ဆိကမိၣ်လၢပှၤအါဂၤအဂီၢ်နီၤ. ပှၤတနီၤနီၤထံၣ်ဝဲဒၣ်လၢ ပမၤနၢၤတၢ်တုၤလၢ တုၤလီၤတီၤလီၤကဲထီၣ်လိၣ်ထီၣ်တမ့ၢ်တၢ်ညီဘၣ်. ဘၣ်မနုၤလဲၣ် သုးမီၤစိရိၤသ့ၣ်တဖၣ် သူဝဲဒၣ်ကဘီယူၤသ့ၣ်တဖၣ်အါမး, သုးဂ့ၢ်ဝီန့ၣ် ခဲပမ့ၢ်ကွၢ်န့ၣ် ပအိၣ်ဝဲဒၣ်လၢအပဟဲ ပအိၣ်ဝဲဒၣ်လၢတၢ်ဖီခိၣ်တကပၤလီၤ. အဝဲအိၣ်လၢတၢ်ဖီလာ်, ပဆီၣ်တံၢ်အီၤလၢ ပကတဲလၢတၢ်ထီၣ်ဒုးထိးစ့ၣ်န့ၣ်, နာ်က့ဒီး တုၤလၢပကမၤနၢၤတၢ်လၢပှဲၤန့ၣ် မ့ၢ်တၢ်ကီတၢ်ခဲ ပတသမၢဘၣ်, တဖှံတဝးန့ၣ်ဘၣ်, နာ်က့ဒီးတမ့ၢ်တဘၣ်လၢပှဲၤဘၣ်. ပှၤအဂံၢ်ဘါဆူၣ်သိးကီၢ်အမဲရကၤသ့ၣ်တဖၣ်န့ၣ် အဝဲသူဝဲဒၣ်ကဘီယူၤသ့ၣ်တဖၣ် လဲၤဒုးဝဲဒၣ် Vietnam မ့ၢ်ဂ့ၤ, ဒီးလၢ Afghanistan တၢ်ဒုးသ့ၣ်တဖၣ် အကဘီယူၤဒုးသုးသ့ၣ်တဖၣ်န့ၣ် အဂံၢ်ဘါဂ့ၤကတၢၢ်အဆူၣ်ကတၢၢ်လီၤ. နာ်က့ဒီးလၢခံအမဲရကၤဘၣ်ပျဲစုပျဲခီၣ်လၢခံကလီၤ. တၢ်လၢအလိၣ်ဒိၣ်ကတၢၢ်န့ၣ် ပဝဲဒၣ်သ့ၣ်တဖၣ် ပတၢ်တိာ်ကူၣ်ကျဲခိၣ်သ့ၣ် မဟာဗျူဟာ သ့ၣ်တဖၣ် strategy န့ၣ်ကဘၣ်အိၣ်ကၠၢ်ကၠၢ်နးနး ဘၣ်လီၤတံၢ်လီၤဆဲး, ပမ့ၢ်ပာ်လီၤမုၢ်နီၢ်န့ၣ် တၢ်ဂံၢ်တၢ်ဘါဆူၣ်ဒိၣ်န့ၢ်ပှၤသ့ၣ်တဖၣ်န့ၣ် ပလဲၤခီဖျိန့ၢ်လီၤ. အဃိသတးဒီး အဝဲပထံၣ်ဝဲဒၣ်ကျၢၤမုဆှုလၢ ဒ်လဲၣ်ဂ့ၤ သုးမီၤစိရိၤန့ၣ် ကလီၤဘှီးလီၤ. ကလီၤဘှီးအဂီၢ်အဃိသတးဒီး ဒ်ပတၢ်ဃ့ထီၣ်လွံၢ်ထံၣ်လၢမ့ၢ်ဝဲလၢမ့ၢ်ဝဲ သုးန့ၣ်ကဘၣ်အိၣ်က့ၤလၢ ကဘၣ်ဟးထီၣ်က့ၤလၢထံရူၢ်ကီၢ်သဲး ဒီးကဘၣ်အိၣ်က့ၤဝဲလၢ ကမျၢၢ်တၢ်ပၢဆှၢအဖီလာ်လီၤ. ဒီးကဘၣ်အုၣ်ကီၤဝဲဒၣ်လၢ တၢ်မၤသံမၤဝီသ့ၣ်တဖၣ် ခဲလၢာ်ခဲဆ့ကဘၣ်ဟံးမူဒါဝဲ, မတၤမးတၢ်ဟ့ၣ်ပူၤဖျဲးအီၤလၢအမၤကမၣ်ကွီၢ်မ့ၢ်သဲစးသ့ၣ်တဖၣ်သ့လၢၤဘၣ်. Transitional justice န့ၣ် အဝဲကဘၣ်ကွၢ်ဆၢၣ်မဲာ်ဝဲ, ကဘၣ်အၢၣ်လီၤဝဲ, ဒီးလၢပကသူၣ်ထီၣ်ထံကီၢ်တဘ့ၣ်လၢ federal democracy အထံကီၢ်န့ၣ် လၢဂံၢ်ခီၣ်ထံးသဲစးတၢ်ဘျၢခိၣ်သ့ၣ်အသီတဘ့ၣ်အံၤန့ၣ် ပကဘၣ်ကွဲးန့ၣ် အဝဲကဘၣ်တူၢ်လိာ်ဝဲ. လၢခံကတၢၢ်န့ၣ် တၢ်တဲသကိးလၢထံဂုၤကီၢ်သဲးအဂ့ၢ်အကျိၤသ့ၣ်တဖၣ်န့ၣ် ကဘၣ်ပာ်ဃုာ်ဒီးထံဂုၤကီၢ်ဂၤ ဟီၣ်ခိၣ်ဒီဘ့ၣ်အတၢ်ပာ်ဖှိၣ်ပာ်ဂီၢ် တၢ်ဆီၣ်ထွဲမၤစၢၤန့ၣ် အဝဲကဘၣ်တူၢ်လိာ်ဝဲ. ပှၤတနီၤတဲဝဲဒၣ်လၢကဲထီၣ်တသ့ဘၣ်, ပဝဲဒၣ်ပနာ်ကျၢၤမုဆှုကဲထီၣ်သ့လီၤ. သးမူအိၣ်န့ၣ် ကျဲအိၣ်လီၤ. ပကဃုကျဲ ပကမၤတုၤအဝဲကဘၣ်တီၤလီၤကဒုကလုာ်ပမဲာ်ညါ, မ့ၢ်တမၤန့ၣ် ပကဆီၣ်သနံးအီၤတုၤအကဲထီၣ်တစုလီၤ. 2024 ပူၤကဲထီၣ်ဧါ တကဲထီၣ်ဧါ ပတတဲလီၤတံၢ်ဘၣ်, နာ်က့ကကဲထီၣ်န့ၣ် အကျဲအါဒိၣ်မး. နာ်က့ဒီး ပကဂုာ်ကျဲးစၢး မ့ၢ်တကဲထီၣ်ဒၣ်က့ၤဒီး 2021 ဝံၤ 2025 န့ၣ် အဝဲသ့ၣ်ဝံၤထီၣ်အဃိ တနံၣ်လ့တက့ၤဘၣ်န့ၣ် ပကမၤဒ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢပကမၤဒီး ပတၢ်ပာ်လီၤကျဲအိၣ်ပာ်စၢၤလံအသိး ဒ်ပပာ်လီၤအသိး ပကမၤတုၤကဲထီၣ်လီၤ. ဒီးကလုာ်ဃုဖိပဒိၣ် NUG သ့ၣ်တဖၣ်အဂီၢ်နီၤ ထီဘိန့ၣ် ပနၢ်ဟူလီၤ အဝဲသ့ၣ်တဲဝဲဒၣ်လၢ KNU န့ၣ် မ့ၢ်အဝဲသ့ၣ်အတၢ်ဂံၢ်တၢ်ဘါအခိၣ်သ့ၣ်စ့ၢ်ကီးလီၤနီၤ. ဒီးဖဲလၢအဝဲသ့ၣ်အတၢ်လီၢ်တၢ်ကျဲတၢ်အိၣ်တၢ်ဆိးတအိၣ်ဆၢကတီၢ် ဒီးအသုးမုၢ်သံၣ်ဘိသ့ၣ်တဖၣ်အဂီၢ်နီၤ PDF သ့ၣ်တဖၣ် ဒီးတဲဝဲစ့ၢ်ကီးလၢ ဘၣ်ဒိးသန့ၤထီၣ်သးလၢ KNU အဖီခိၣ်စ့ၢ်ကီးလီၤနီၤ. ဒီးလၢတကီၢ်ခါန့ၣ် ဒီကလုာ်ဃုဖိပဒိၣ် NUG အဖီခိၣ် KNU အတၢ်ပာ်သးန့ၣ် ပတဲကသ့ဒ်လဲၣ်နီၤ. ပမုၢ်မးတဲလိၤလိၤဟီန့ၣ်ဒုး ပမ့ၢ်ဒၣ်ပှၤသ့ၣ်တဖၣ်လၢပရ့လိာ်မုာ်လိာ်ပသးလၢ အပတီၢ်တုၤအသီလီၤမ့ၢ်နီၤ. အဝဲကဲဝဲဒၣ်ပဒိၣ်တဖု ပပာ်အီၤလၢမ့ၢ်ဝဲဒၣ် အဒ်သိးကီၢ်စၢဖှိၣ်အပဒိၣ်တဖု ပဝဲဒၣ်ပမ့ၢ်ပလီၤဂာ်ဒီးကီၢ်စဲၣ်အပဒိၣ်တဖု နာ်က့ဒီး ပမ့ၢ်နာ်ဝဲဒၣ်လၢကီၢ်စၢဖှိၣ်အမ့ၢ်တီတဘ့ၣ်အီၤန့ၣ် ကီၢ်စၢဖှိၣ်ပဒိၣ်မ့ၢ်ဂ့ၤ, ကီၢ်စဲၣ်ပဒိၣ်မ့ၢ်ဂ့ၤ အပတီၢ်တုၤသီသီလီၤ. တၢ်မနုၤမးအဒိၣ်ဆံးဒိၣ်ဘၣ်. ကီၢ်စၢဖှိၣ်အပဒိၣ်န့ၣ် ဟဲနုာ်လီၤကီၢ်ဆူကီၢ်ခီ မၤတံာ်တာ်တၢ်လၢပဟီၣ်ကဝီၤပသ့ဘၣ်. ဒီးတၢ်လၢပကဘၣ်တဲသ့ၣ်ညါလီၤတံၢ်တခါန့ၣ် ကီၢ်စၢဖှိၣ်ကိးဘ့ၣ်ဒဲးန့ၣ် ပှၤလၢအဟီၣ်ကဝီၤအိၣ်န့ၣ် မ့ၢ်ဒၣ်ကီၢ်စဲၣ်ပဒိၣ်သ့ၣ်တဖၣ်လီၤ. တၢ်လၢကီၢ်စၢဖှိၣ်န့ၣ် အဟီၣ်ကဝီၤတအိၣ်ဘၣ်. အဝဲဒၣ် ပၢတၢ်သ့ဒၣ်လၢကီၢ်စဲၣ်သ့ၣ်တဖၣ် ဟ့ၣ်နီၤလီၤမူဒါ ဒီးအတၢ်ဖံးတၢ်မၤသ့ၣ်တဖၣ်လၢဘၣ်ဃးဒီးတၢ်စိတၢ်ကမီၤသ့ၣ်တဖၣ် အဒိဒ်သိးလၢ တၢ်ဒီသဒၢမ့ၢ်ဂ့ၤ, ထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ကျိၣ်စ့သ့ၣ်တဖၣ်မ့ၢ်ဂ့ၤ, အဝဲန့ၣ် ပကတဲမးလၢ ထီရီၤလၢပတဲသ့သ့ၣ်တဖၣ်မ့ၢ်နီၤ, အဟီၣ်ကဝီၤတအိၣ်ဘၣ်. အဃိသတးဒီး ဒ်လဲၣ်ဒ်လဲၣ်န့ၣ် မ့ၢ်ဒၣ်လၢ တၢ်နာ်န့ၢ်လိာ်သးဒီးတၢ်ပၢတၢ်ပာ်ကဲလိာ်သးအဖီခိၣ်ဒီး ပရ့လိာ်သးဒ်န့ၣ်အဖီခိၣ်လီၤ. ဒီးဒ်သိးအဝဲသ့ၣ်တဲဖျါအသိးန့ၣ်မ့ၢ်လီၤ. အဝဲသ့ၣ်ဟဲထီၣ်န့ၣ် ဟဲထီၣ်စုအခီလီၤမး, တၢ်မနုၤမးတပာ်ဘၣ်. ဟဲတုၤလၢပဟီၣ်ကဝီၤပူၤဒီးပတူၢ်လိာ်အီၤ, ပတူၢ်လိာ်အီၤဒ်သိးလၢပဒိၣ်တဖုလၢပဟီၣ်ကဝီၤပူၤ, ပမၤသကိးတၢ်, ဃုာ်ဒီးအဖိအလံၤသ့ၣ်တဖၣ်လၢအကဲထီၣ်ဝဲဒၣ်ပှၤလၢအဒုးတၢ်သ့ၣ်တဖၣ်လၢသူၣ်စၢ်သးဘီၣ်သ့ၣ်တဖၣ် မုၢ်မဆါတနံၤညါအံၤ, ပဟ့ၣ်အီၤတၢ်သိၣ်လိသ့ၣ်တဖၣ် တၢ်သ့တၢ်ဘၣ်သ့ၣ်တဖၣ်, ဒီးတမ့ၢ်ဝဲဒၣ်လၢပကမၢအိၣ်ဖဲပဟီၣ်ကဝီၤပူၤလီၤစိၤလီၤထီဘၣ်. ပတၢ်တိာ်ပာ်န့ၣ် အိၣ်ဝဲဒၣ်အဝဲသ့ၣ်သ့ထီၣ်ဘၣ်ဒီးဖီခိၣ်ဒီး ကဘၣ်က့ၤဒုးဖျိကွံာ်ဝဲဒၣ်လၢသုးမီၤစိရိၤသ့ၣ်တဖၣ်အိၣ်လၢဝ့ၢ်ပူၤခိၣ်ကျီပူၤ, ကယဲၢ်သုးမီၤစိရိၤ ပကတဲမးလၢ တၢ်လီၢ်အကါဒိၣ်သ့ၣ်တဖၣ်အိၣ်ဖဲလဲၣ်န့ၣ် အဝဲကဘၣ်ဒုးဖျိကွံာ်ဝဲ. အဝဲန့ၣ်မ့ၢ်ဝဲဒၣ်ပတၢ်ပညိၣ်အဒိၣ်ကတၢၢ်လီၤ. နာ်က့ဒီးဖဲတချုးအကဲထီၣ်ဒံးဘၣ်အခါန့ၣ် ကဘၣ်အိၣ်ဝဲဒၣ်လၢပဟီၣ်ကဝီၤ, ကဘၣ်အိၣ်ဝဲဒၣ်လၢပတၢ်ပၢတၢ်ဆှၢတီတီအဖီလာ်, အဝဲန့ၣ်မ့ၢ်ဝဲဒၣ်ပတၢ်ဖံးတၢ်မၤလၢပမၤသကိးဒီး နာ်က့ဒီးတၢ်အိၣ်စ့ၢ်ကီးဒီးလၢပတဲကီဝဲဒၣ်တမံၤလၢ ပထံၣ်ဘၣ်လၢတဘျီတဘျီအဝဲကမၤဝဲဒၣ်တၢ်ဆၢတဲာ်န့ၣ်, မၤဝဲဒၣ်တၢ်ဆၢတဲာ် အရှဲရှဲလဲလဲဒ်သိးအမ့ၢ်ကလုာ်ဃုဖိပဒိၣ်တဖုအသိးန့ၣ် မၤဝဲတသ့ပထံၣ်ဘၣ်. ဘၣ်မနုၤလဲၣ်န့ၣ် အဝဲအိၣ်ဒီးတၢ်စၢဃာ်သ့ၣ်တဖၣ်လၢအလီၢ်ခံလၢအဝဲမၤတၢ်ဆၢတဲာ်ဒူဒူတဘူၣ်ဘၣ်န့ၣ်အိၣ်မး. ဘၣ်မနုၤလဲၣ်န့ၣ် အဝဲဟဲဝဲဒၣ်လၢ NLD အပၣ်တံၣ်အီၤနီၤ, အဝဲတနီၤနီၤန့ၣ် လဲၤခီပတာ်ဝဲဒၣ် NLD အ policy သ့ၣ်တဖၣ်တန့ၢ်ဘၣ်. တၢ်သ့ၣ်တဖၣ်န့ၣ် ပထံၣ်ဘၣ်လၢအကဲထီၣ် ခဲန့ၣ်ယအဲၣ်ဒိးဖျးဝဲဒၣ် ပဒိၣ်တီနံၤတၢ်ကတိၤကဲနီၤ, တမ့ၢ်လၢပသ့ဘၣ်ဃိဘၣ်နီၤ. အဝဲဒၣ် အဲၣ်ဒိးတဲဒၣ်လၢ NUG န့ၣ် အမၤတၢ်ဆၢတဲာ် တသ့ဘၣ် ခီဖျိတၢ်နီၣ်တၢ်ပျၢ်အိၣ်ဒံးလၢ NLD အဝဲဒၣ်န့ၣ် ခီပညီန့ၣ် အဝဲဟဲအိၣ်လၢကညီကီၢ်စဲၣ်အပူၤန့ၣ် အဝဲဒၣ်ဘၣ် ကဘၣ်မၤတၢ်ဆၢတဲာ်ဒူဒူကိၢ်ကိၢ်လီၤ. အမ့ၢ်သ့ဝဲမ့ၢ်အဲၣ်ဒိးသူၣ်ထီၣ်ကီၢ်သဘျ့ကီၢ်စၢဖှိၣ်လၢအမ့ၢ်အတီန့ၣ် NLD န့ၣ် တဘၣ်ဃးလၢအဝဲသ့ၣ်လၢၤဘၣ်. အဝဲသ့ၣ်ကဘၣ်သူၣ်ထီၣ်တၢ် သူၣ်ထီၣ်ဝဲလၢအဒီး ပမ့ၢ်အဲၣ်ဒိးကီၢ်စၢဖှိၣ်န့ၣ်မး ပဟ့ၣ်တၢ်ဒိလီၤ ညါက့ပကညီန့ၣ် တလီၤကီကီၢ်စၢဖှိၣ်ဘၣ် သ့ၣ်ညါလီၤနီၤ. ဒ်သိး အဝဲဒၣ်ပဒိၣ်တီနံၤတဲလၢပူၤကွံာ်န့ၣ် အဝဲဒၣ် ပသုးက့အိၣ်နွံဘ့ၣ် ကီၢ်ရ့ၣ်အိၣ်နွံဘ့ၣ်နီၤ, အဒိပယီၤသုးတဖုမ့ၢ်လီၤပှီၢ်န့ၣ် ပကဘၣ်အိၣ်ဖှိၣ်တၢၣ်ပီၣ်တၢၣ်ပီပပှၤကလုာ် မ့ၢ်လီၤကီလၢ ကီၢ်စၢဖှိၣ်န့ၣ် ပကလဲၤသကိး, မ့ၢ်လီၤကီလၢ independent ပကလဲၤသကိးနီၤ. တၢ်ထံၣ်န့ၣ် ယဘၣ်သူၣ်ဘၣ်သး လၢပှဲၤလီၤ. မ့မ့ၢ်လၢအဒိအံၤ အဝဲသ့ၣ် NUG ဖုန့ၣ် ဟဲအိၣ်လၢဖီကဝီၤပူၤမး မၤတၢ်ဆၢတဲာ်တဘူၣ်ဘၣ် ကဘၣ်ဒိကနၣ်လၢ ကဲလီၤ NLD အတၢ်သိၣ်တၢ်သီဒီး ခီပညီတအိၣ်ဘၣ်နီၤ. အဃိန့ၣ် ပပှၤကလုာ်သ့ၣ် ပဘၣ်ပျီၢ်သးနီၤ. တၢ်ဝဲ လီၤဘၣ်ယိၣ်ဒံးကဒီကယီဒံးနီၤ, ပတဲတုၤဖဲနၢ်ပၢၢ်လီၤနီၤ, ပှၤလၢဆိကမိၣ်တၢ်သ့သ့ၣ်တဖၣ် ဒၣ်လၢ ဟီၣ်ကဝီၤတၢ်ဖံးသကိးမၤသကိးပူၤလၢပျီပူၤ အပန့ၣ် ပထံၣ်ဘၣ်လၢ ကဲထီၣ်ဝဲဒၣ်တၢ်တံာ်တာ်လၢ ပကတဲမး ပတအဲၣ်ဒိးတဲလၢတၢ်တံာ်တာ် ကဲထီၣ်ဝဲဒၣ် တၢ် တၢ်နီၣ်တၢ်ဘျးတခါလၢအမၤဝဲဒၣ်လၢရှဲရှဲ အဃိန့ၣ် ထီဘိန့ၣ် ပတဲအီၤလၢပဟ့ၣ်ဂံၢ်ဘါဝဲသ့ၣ်လၢ သုမ့ၢ်ပှၤတဖုလၢအကဘၣ်တီခိၣ်ရိၣ်မဲတၢ်ပၢၢ်ဆၢ ပပာ်ပနီၣ်သုလၢမ့ၢ်ဝဲဒၣ် တၢ်ပၢၢ်ဆၢအဆၢကတီၢ်န့ၣ် သုမ့ၢ်ဝဲဒၣ်ကီၢ်စၢဖှိၣ်ပဒိၣ်တဖု, နာ်က့ဒီး သုဆၢတဲာ်တၢ်မုၢ်တဘူၣ်ဒံးအီၤန့ၣ် ဒုးပဝဲဒၣ်သ့ၣ်တဖၣ် ပကွၢ်သုတအါယၣ်နီတစဲးဘၣ်. အဃိန့ၣ် မၤဒူဒူ တၢ်ဆၢတဲာ်အမူန့ၣ် မၤဒူဒူ ကီၢ်စၢဖှိၣ်တဘ့ၣ်န့ၣ် ကဘၣ်အိၣ်ဝဲဒၣ်ဒီးတၢ်နီၣ်ဟ့ၣ်လီၤစိကမီၤသ့ၣ်တဖၣ်န့ၣ် ပကဘၣ်နၢ်ပၢၢ်ရှဲရှဲအသိးန့ၣ် ဒ်ပနၢ်ပၢၢ်အသိး ပကဘၣ်မၤအီၤ ပကဘၣ်မၤပျဲအီၤ ပကဘၣ်မၤဟ့ၣ်တၢ်ဒိတဲာ်လၢအဂ့ၤဘၣ်နီၤ. အဃိတၢ်ဒ်န့ၣ် သုမၤမုၢ်တဘူၣ် သုဆၢတဲာ်မုၢ်တဘူၣ်အီၤန့ၣ်ဒုး ဘၣ်ဃးဒီးထံရူၢ်ကီၢ်သဲးအတၢ်ဖံးတၢ်မၤဆူမဲာ်ညါန့ၣ် ပလဲၤအီၤန့ၣ် ဒ်သိးဒီးပကြၢးလဲၤတုၤအသိးန့ၣ် တတုၤဝဲဒၣ်န့ၣ် မ့ၢ်ဝဲဒၣ်တၢ်တခါလၢပဘၣ်ပာ်သူၣ်ပာ်သး. အဃိသတးတၢ်ရ့လိာ်မုာ်သးန့ၣ် ပမ့ၢ်တဲအီၤလၢထီရီၣ်မုၢ်ဆ့ၣ်မုၢ်ဂီၤန့ၣ်ဒုး တၢ်ရ့မုာ်လိာ်သးဂ့ၤလီၤ. နာ်က့ဒီး ပကထံၣ်ဘၣ်လၢတၢ်ဆၢတဲာ်ဒီးတၢ်ကခါထီၣ်ခီၣ်ကးလၢထံရူၢ်ကီၢ်သဲးအပတီၢ်န့ၣ် တလဲၤဝဲဒၣ်ချ့ချ့န့ၣ် အိၣ်ဝဲဒၣ်အသိးန့ၣ် ပဘၣ်တဲပျီပျီရှဲရှဲလီၤမ့ၢ်နီၤ. အိၣ်ဒၣ်ဒ်န့ၣ်လီၤ. ဒ်သိးပဒိၣ်သိးန့ၣ်တဲဒၣ်တခါမ့ၢ် ယဆိကမိၣ်န့ၣ် အဝဲ တၢ်လၢပှၤပယီၤဖိန့ၣ် ဖဲလၢအလိၣ် တၢ်မၤစၢၤခါဒီး ကဆဲးလီၤအဲၣ်သးဒီး ယကဲအန့ၣ်စူၤပဒိၣ်ဒၣ်ဂ့ၤ ပတတဲလၢအဂ့ၤတဘၣ် သနာ်က့န့ၣ် တၢ်လၢပှၤပယီၤဖိန့ၣ် ကလုာ်ဒိၣ်စိအိၣ်လၢအပူၤလီၤ. တဲဒီးလၢပှၤကညီန့ၣ် ထီၣ်ဖံးထီၣ်ဖီထဲန့ၣ်တဘၣ်ဒီး အဃိန့ၣ် အဝဲသ့ၣ် ဟဲအိၣ်လၢပှၤကညီဟီၣ်ကဝီၤပူၤလံဒီး မၤသ့ၣ် ဘၣ်ကွံဘၣ်ကွၢ်လၢ NLD ဆိကမိၣ်ထံအီၤမး အဃိန့ၣ် ပကဒိကနၣ်သကိးအီၤဒီး အခါကီၢ်ပယီၤပူၤတၢ်ဒုးတၢ်ယၤကဲထီၣ်အသးအဖီခိၣ် ပှၤလၢပဲာ်ထံနီၤဖးဝဲဒၣ်ထံရူၢ်ကီၢ်သဲးသ့ၣ်တဖၣ် ပဲာ်ထံနီၤဖးဝဲဒၣ်လၢ ကီၢ်ပယီၤသုးမုၢ်ဒိၣ်အံၤန့ၣ် အိၣ်ဒီးအစုကဝဲၤလၢချူၣ်စိသ့ၣ်တဖၣ် ဒီးမ့ၢ်သုးမုၢ်ဒိၣ်လၢ တၢ်သူၣ်လီၤဆီလီၤဃာ်အီၤဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးတၢ်ဒုးကဲထီၣ် တၢ်ပၢၢ်ဆၢကရၢသ့ၣ်တဖၣ်မၤန့ၢ်ဝဲဒၣ်သုးကလၢၤ ဒီးဟီၣ်ကဝီၤသ့ၣ်တဖၣ် ဘၣ်ဆၣ်ပမ့ၢ်တဲလၢပမၤနၢၤတၢ်လံန့ၣ် ဆိဝဲဒ်အံၤန့ၣ် ပဲာ်ထံနီၤဖးဝဲအိၣ်ဝဲန့ၣ်လီၤမ့ၢ်နီၤ. ဒီးသုးကီၣ်ကးအံၤန့ၣ်မ့ၢ်နီၤ လီၤဆီဒၣ်တၢ်အဝဲသ့ၣ်စုကဝဲၤဂံၢ်ဘါ ပှၤကညီဂံၢ်ဘါအါန့ၢ်ဒံး ပဝဲတၢ်ပၢၢ်ဆၢကရၢတဖၣ်န့ၣ်လီၤမ့ၢ်နီၤ. ဒီးတကးဒံးဘၣ်န့ၣ် အဝဲသ့ၣ်အိၣ်ဝဲဒၣ်ဒီးကဘီယူၤဒူသူၣ်သ့ၣ်တဖၣ်န့ၣ်လီၤ. တၢ်ပဲာ်ထံနီၤဖးအိၣ်ဒ်န့ၣ်အဖီခိၣ်န့ၣ် နတၢ်ထံၣ်အိၣ်ဒ်လဲၣ်မ့ၢ်နီၤ. အဃိန့ၣ် တၢ်ဝဲတခါန့ၣ် တၢ်ဆိကမိၣ်န့ၣ် အိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်အမဲာ်သၣ်လီၤ. လၢ international community လၢဟီၣ်ခိၣ်ဒီဘ့ၣ်ပှၤတဝၢအကျါန့ၣ် အဝဲသ့ၣ်ထံၣ်ဝဲဒ်န့ၣ်လီၤ. ဘၣ်မနုၤန့ၣ် အဝဲသ့ၣ်တဲဝဲဒၣ် အဒိန့ၣ် တၢ်ပြၢလိာ်သးလၢကသ့ၣ်တၢ်ပြၢန့ၣ် အဝဲသ့ၣ် ပှၤလၢအဲၣ်ဒိး ပကတဲလၢတၢ်ကျိၣ်တၢ်စ့လၢအဲၣ်ဒိးမၤနၢၤတၢ်န့ၣ် အဝဲဒၣ်လီဝဲဒၣ်မၤတၢ်ဝဲဒၣ်လၢတၢ်န့ၣ် ကသ့ၣ်လၢအကနၢၤတၢ်တဒုလီၤမး. မ့ၢ်ပဝဲပတၢ်မၤခဲတခါန့ၣ် ပှၤလၢ ပကတဲမးလၢဟီၣ်ခိၣ်ဒီဘ့ၣ်အပှၤတဝၢအတၢ်ထံၣ်န့ၣ် ထံၣ်ဝဲဒၣ်လၢ ပတမ့ၢ်ကသ့ၣ်တဒုလၢအမၤနၢၤ နိုင်မြေ မဟုတ်ဘူးပေါ့နော်. အထံၣ်ဝဲဒၣ်လၢ နိုင်ခြေရှိတဲ့ မြေပဲ ရှိသေးတယ်. ပကမၤနၢၤတၢ်အက့ၢ်အဂီၤဒုးဖျါထီၣ်လံနာ်က့ဒီး တုၤလီၤအပတီၢ်လၢပကမ့ၢ်ပှၤလၢ ကသ့ၣ်လၢအမၤနၢၤတၢ်တဒုန့ၣ် တဖျါလီၤတံၢ်ဒံးဘၣ်. နာ်က့ဒီး ပဝဲဒၣ်ပသးဆံးလီၤဒိၣ်ဘၣ်. တၢ်ကီတၢ်ခဲဒ်သိးလၢ အသုးနီၣ်ဂံၢ်အါန့ၣ် တဘျီန့ၣ်ကမ့ၢ်နာ်က့ခဲန့ၣ် အသုးဂံၢ်ဘါန့ၣ် လၢပပာ်ဖှိၣ်ခဲလၢာ်ခဲဆ့ ထံကီၢ်ဒီဘ့ၣ်န့ၣ် တမ့ၢ်ကအါန့ၢ် 70000 ဘၣ်. 70000 လၢထံကီၢ်ဒီတဘ့ၣ် နဘၣ်ဆၢၣ်မဲာ်တၢ်ဒုးအမဲာ်သၣ်ထဲန့ၣ် နမၤတပှဲၤဘၣ်. အပှၤလၢအိၣ်ဝံၤအသးတချုးဘၣ်. လၢညါန့ၣ် 6 လါတဘျီကအိၣ်ဝံၤန့ၣ် ခဲအံၤန့ၣ် 2 နံၣ် 3 နံၣ်မး အပှၤတအိၣ်ဝံၤဘၣ်န့ၣ် အိၣ်ဒံး အပှၤပစံၣ်ဖျိးအါန့ၣ် ပပှၤန့ၣ်တစံၣ်ဖျိးတန့ၢ်ညါဘၣ်. ပတဟ့ၣ်လါလဲနီတဘ့ၣ်ဘၣ်. အဝဲသ့ၣ်အလါလဲအိၣ်မးစံၣ်ဒံး. အခဲအံၤန့ၣ် ပထံၣ်ဘၣ်လၢ အတိလီၤန့ၢ် အမၤအါထီၣ်န့ၣ် အလါလဲတုၤလၢ 3000 ဘျဲၣ် ခဲအံၤန့ၣ် နာ်က့ဒီး အပှၤန့ၣ်စံၣ်ဖၢမုၢ်လီၤတကတၢၢ်ဘၣ်. ဃ့ၢ်ထူၣ်ဖျဲးဝံၤသးန့ၣ် အါဖၢမုၢ်လီၤ. အတၢ်ပီးတၢ်လီစုကဝဲၤန့ၣ်အါ နာ်က့ဒီး ပဃုကျဲဒ်သိးပပာ်လီၤတၢ်တူၢ်ကျဲၤခိၣ်သ့ၣ်သ့ၣ်တဖၣ် ဒ်သိးလၢပကပဒ့ၣ်အဝဲသ့ၣ်တဖၣ်တၢ်မၤသ့ၣ်တဖၣ် ပကဒ့ၣ်ဟးဆှဲးဒ်လဲၣ်. ပဃုကျဲစ့ၢ်ကီး ဒ်န့ၣ်အသိး ကဘီယူၤန့ၣ် အဝဲဒၣ်ခဲပနၢ်ဟူလၢကသူဝဲဒၣ် Su-30, Su-30 အဖွဲ့တွေ ခေတ်မီစံပြလၢအပတီၢ်ထီကတၢၢ်လၢပတဲမးလၢ နအိၣ်ဖဲလဲၣ် နအိၣ်ခူသူၣ်တဘံၣ်မနုၤမးတဲန့ၣ် နာ်က့ဒီး တၢ်လၢအမၤသ့န့ၣ်အိၣ်ဒၣ် ဟးမၤဒၢး ဟးမၤသံမၤဝီထံဖိကီၢ်ဖိကမျၢၢ်လီၤ. ပပှၤတၢ်ပၢၢ်ဆၢဖိအသံဟးဂီၤပတနၢ်ဟူဘၣ်. တနံၤတနံၤဟးကွံာ်ဒီးမ့ၣ်ပိၢ်သ့ၣ်တဖၣ်န့ၣ် ပထံၣ်ဒၣ်လၢသဝီဖိသံဘၣ် ပတထံၣ်လၢပှၤတၢ်ပၢၢ်ဆၢဖိသံ. ပှၤတၢ်သ့ၣ်တဖၣ်န့ၣ် လဲၤမၤသံဝဲဒၣ်သဝီဖိန့ၣ် မ့ၢ်ဒၣ်မၤအါထီၣ်အဒုၣ်ဒါလီၤမး. အဃိန့ၣ် ဝဲပသုးန့ၣ် ခဲမုၢ်မးတဲန့ၣ် ယလဲၤဟးလၢတၢ်မဲာ်ညါန့ၣ် အနီၢ်ကီၢ်လီၤ ပပှၤသုးဖိန့ၣ်တဃၣ်လၢၤဘၣ် အါထီၣ်ရူၢ်လီၤ. တၢ်ကီတၢ်ခဲအိၣ်လၢမ့ၢ်လၢပဟ့ၣ်လီၤကျိတန့ၢ်ဘၣ်. အဝဲန့ၣ်မ့ၢ်ပတၢ်ဂ့ၢ်တခါလၢပဘၣ် အကီတခါလၢပကဘၣ်ဘှါရှဲအီၤ ပသုးဖိန့ၣ်အါထီၣ်ရူၢ်ရူၢ်လီၤ. အဒိတခါအံၤလၢဟီၣ်ကဝီၤဖဲတၢ်တကဝီၤအဘူးကတၢၢ်ဖဲဒ်သိး Cobra သ့ၣ်တဖၣ်န့ၣ် သုးကျိၤန့ၣ်အိၣ်ဝဲဒၣ် ကသ့နဲၣ်ဝံၤဒီးလၢ Cobra 12 ယသံကွၢ်န့ၣ်အနီၣ်ဂံၢ် နောက်ထပ်ခဲလၢာ်ခဲဆ့န့ၣ် အိၣ်လၢကထိ, အကထိန့ၣ် နဟ့ၣ်လီၤကျိတန့ၢ်ဘၣ်. ဘၣ်သ့ၣ်သ့ၣ်န့ၣ် ကန့ၢ်ဒၣ်တဝာ်ပသ့ၣ်ညါဘၣ်. နာ်က့ဒီး ပပှၤလၢအနုာ်လီၤဒုးတၢ်တဝာ်န့ၣ် ဒုးတၢ်မ့ၢ်အိၣ်ဘှံးဒီး ပှၤလၢအအိၣ်ဘှံးတဝာ်န့ၣ် ဟဲက့ၤနုာ်လီၤဒုးကဒါက့ၤ အကဲထီၣ်တၢ်ဂ့ၢ်ဆူၣ်လၢပမံၤတမံၤစ့ၢ်ကီး. အဃိန့ၣ် အဝဲအဂံၢ်အဘါကဆူၣ်ဒၣ်ထဲလဲၣ်တကပၤန့ၣ် ပဝဲဒၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်အိၣ်ဒီး တၢ်လၢတၢ်မၤန့ၣ် နမၤ 24 နၣ်ရံၣ်နသံလီၤမး. အဃိအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်န့ၣ် အဃိန့ၣ် ဒ်သိးယတဲမုၢ်ခၢၣ်လီၤ. ကီၢ် Vietnam တၢ်လဲၤခီဖျိမ့ၢ် Afghanistan တၢ်လဲၤခီဖျိမ့ၢ် အမဲရကၤအသုး ကဘီယူၤသ့ၣ်တဖၣ်လၢခံသူဝဲတသ့လၢၤမး ဒီးဘၣ်ဃးကွံာ်လၢတၢ်ဒုးတၢ်ယၤအပူၤလီၤ. ပဝဲဒၣ်က့ ပဝဲပနာ်ဝဲဒၣ်ကျဲမုၢ်ဆူလၢတၢ်သ့ၣ်တဖၣ်ကကဲထီၣ်သပှၢ်ကတၢၢ်လီၤ. တၢ်သဟီၣ်လီၤစှၤလံထဲလဲၣ်န့ၣ် အဝဲသ့ၣ်တဖၣ် အစုကဝဲၤတၢ်ပီးတၢ်လီသ့ၣ်တဖၣ်အါအါဂီၢ်ဂီၢ်န့ၣ် ပာ်ပဲတဂ့ၤလၢဃ့ၢ်ကဒါကွံာ်ခဲလၢာ်ခဲဆ့လီၤ. တၢ်သ့ၣ်တဖၣ်န့ၣ် ကဲထီၣ်လၢအသိးကျါအါအါဂီၢ်ဂီၢ်နီၤ. ဒီးအဝဲသ့ၣ်ကဒဲကဒဲဘၣ်ဟံးန့ၢ်ဂ့ၢ်ဝီတဂၤဒီးတဂၤတုၤလၢသုးခိၣ်ကျၢၢ်သ့ၣ်တဖၣ်အသိး တၢ်သ့ၣ်တဖၣ်န့ၣ် ကဲထီၣ်တကတၢၢ်ဒံးဘၣ်. ဆူမဲာ်ညါန့ၣ်ကကဲထီၣ်ဒံး. အဃိတၢ်လၢပဝဲပအဲၣ်ဒိးတဲရှဲရှဲအီၤန့ၣ် ဟီၣ်ခိၣ်ဒီဘ့ၣ်န့ၣ် တနာ်ဝဲပှဲၤပှဲၤဒံးဘၣ်. အိၣ် နိုင်ခြေရှိတဲ့ မြင်း အဆင့်ပဲလေ. နာ်က့ဒီးပဝဲန့ၣ် ပကဂုာ်ကျဲးစၢးတုၤဝဲဒၣ်လၢ နိုင်မြင်းမတော် ပကမ့ၢ်ကဲ ပကကဲထီၣ်တုၤလၢကသ့ၣ်တဒုလၢအမၤနၢၤတၢ်လီၤတံၢ် ပှၤကွၢ်တဘျီဃီန့ၣ် ဟဲ 2024 န့ၣ် ပှၤတဂၤအံၤကမၤနၢၤတၢ်လီၤ. အဝဲန့ၣ်ကဘၣ်မ့ၢ်ဝဲဒၣ်လၢ ပအိၣ်တကပၤန့ၣ် ပဝဲပကဂုာ်ကျဲးစၢးအဂ့ၤကတၢၢ်လီၤ. လၢခံကတၢၢ်တခါမ့ၢ်နီၤ ပဒိၣ်, အမဲရကၤကီၢ်စၢဖှိၣ်တခီန့ၣ် တဲဝဲလၢ Burma Act ဝံၤ ကဆီၣ်ထွဲမၤစၢၤဝဲဒၣ် ERO ကမျၢၢ်တၢ်ပၢတၢ်ပြးအဂီၢ်န့ၣ် ပာ်လီၤဃာ်ဝဲဒၣ်န့ၣ် အိၣ်ဝဲဒၣ်န့ၣ်မ့ၢ်နီၤ. ဒီးလၢအမဲရကၤကဆီၣ်ထွဲမၤစၢၤဝဲဒၣ် ERO တဖၣ်တခီန့ၣ် ကတီၢ်ခဲအံၤန့ၣ် တၢ်အိၣ်သးအိၣ်ဒ်လဲၣ်မ့ၢ်နီၤ, ဒီးတၢ်အံၤအဖီခိၣ်န့ၣ် နထံၣ်ဒ်လဲၣ်. တၢ်တခါန့ၣ် မုၢ်မးတဲလိၤလိၤန့ၣ် သီၣ်ထီၣ်သဲထီၣ်ဝဲလၢ 2022 နံၣ်ကတၢၢ်ဖဲန့ၣ် အမဲရကၤကီၢ်ခိၣ်ဆဲးလီၤစုမုၢ်ကျၢၢ်မ့ၢ်နီၤ, ဆဲးလီၤမံၤပနီၣ်လီၤတံၢ်လီၤဆဲးလၢတၢ်အၢၣ်လီၤအီလီၤဝဲဒၣ် ပှၤတၢ်ပာ်ပနီၣ်လၢဘျီၣ်ဒိၣ်လၢ Congress ပူၤနီၤ. နာ်က့ဒီး ပမ့ၢ်ကွၢ်န့ၣ် တၢ်ဖံးတၢ်မၤတုၤအကဲထီၣ်လၢ law တခါဒၣ်က့ၤန့ၣ် act တခါဒၣ်က့ၤန့ၣ် အတုၤလၢမိၢ်လံၤမိၢ်ပှၢ်ကကဲထီၣ်န့ၣ် အိၣ်အံၤတနံၣ်ပတထံၣ်တၢ်နီတမံၤ. အဃိသတးဒီးပဝဲသ့ၣ်တဖၣ်န့ၣ် ဖဲပထံၣ်အဝဲသ့ၣ်ဒီးပသံကွၢ်လီၤ. နာ်က့ဒီးအဝဲသ့ၣ်အတၢ်စံးဆၢနာ်က့ တဖျါရှဲဘၣ် ပမ့ၢ်တဲလိၤလိၤန့ၣ် ဒီးကဲထီၣ်စ့ၢ်ကီးတၢ် ပမ့ၢ်တဲလိၤ ပကမျၢၢ်သ့ၣ်တဖၣ်န့ၣ် မုၢ်လၢ်ဝဲဒီးအသးခုဖဲနၢ်ဟူဘၣ်အခါ နာ်က့ဒီးတနံၣ်ဒီးဝံၤတၢ်တကဲထီၣ်နီတမံၤ ဟ့ ပမ့ၢ်တဲလိၤ ပဝဲပမုၢ်ဆ့ၣ်ပှၤ ဟ့န့ၢ်တနံၤနံၤန့ၣ် တမ့ၢ်တၢ်လီၤဆီလၢပဂီၢ် ပမၤလၢပကစၢ်ဒီးပမၤသ့လီၤ ဒ်မ့ၢ်န့ၢ်အဂ့ၤလီၤမး. နာ်က့ဒီးတနံၣ်နာ်က့တရူးပသးဟးဂီၤ ပဝဲန့ၣ် ပထံၣ်သ့ၣ်ညါလၢတၢ်တခါန့ၣ်န့ၣ် ဘျီၣ်ဒိၣ်တကပၤဒီးလၢတၢ်ပၢတၢ်ပြးတကပၤ လၢပကတဲလၢကီၢ်အမဲရကၤန့ၣ် တဒ်သိးလိာ်သးဘၣ်. အဝဲသ့ၣ်တဖၣ် မၤသးဒ်သိးအတၢ်အဆၢတစိာ်လိာ်သးအါကစီၣ်ဘၣ်. အဃိသတးဒီးတုၤခဲအံၤန့ၣ် အမိၢ်လံၤမိၢ်ပှၢ်တဖျါထီၣ်န့ၣ်မး. နာ်က့ဒီးပသးဆံးတအိၣ်နီတမံၤဘၣ်အံၤ ပှၤလၢတမၤစၢၤပှၤနီတဘ့ၣ်ခါနၤ ပဆၢထၢၣ်န့ၣ်ဒီး ခဲအံၤပနာ်သပှၢ်တၢၢ်လၢပကဃုကျဲဃုကဖိ ဒီးဒ်သိးလၢတၢ်မၤစၢၤတခါကန့ၢ်ချ့ချ့အဂီၢ်ဒီး ပကဃုကျဲဃုကဖိ ပကမၤဆူမဲာ်ညါ ဒီးတကပၤအံၤန့ၣ်ဒုး ပတအိၣ်သဝံစုသဝံခီၣ်ဘၣ်. ပကဂုာ်ကျဲးစၢး ပကဃုကျဲဃုကဖိ ကမၤဒုးလၢပဂံၢ်ပဘါ ပမိၢ်ပပၢ်ပကမျၢၢ်ထံဖိကီၢ်ဖိန့ၣ် တၢ်ဂံၢ်တၢ်ဘါဒိၣ်ကတၢၢ်လီၤ. မတၤမးဟဲမၤစၢၤပှၤတသ့ဘၣ်. ပကမျၢၢ်မ့ၢ်ဆီၣ်ထွဲဘၣ်န့ၣ်ဒုး ပမၤနၢၤတၢ်သ့လီၤ. အဝဲမ့ၢ်ပတၢ်နာ် ဒ်ပနာ်အသိးပမၤန့ၣ် ကန့ၢ်သပှၢ်တၢၢ် တလိၣ်ပသးဟးဂီၤနီတမံၤဘၣ်တၢ်တခါန့ၣ် ခဲန့ၣ် ပကနၣ်ဝံၤလံနီၤ, ဒီပုၢ်ဝဲၢ်လၢခဲလၢာ်သ့ၣ်နီၤ ယကတဲသု, တၢ်လၢပဝဲန့ၣ်မး အဝဲဒၣ် ပကဒိကနၣ်ပှၤသ့ဘၣ်, ပကဘၣ်ဒိကနၣ်ဒၣ်ခံခီခံပၤခဲလၢာ်နီၤ, အဝဲဒၣ် ယတၢ်ထံၣ်ကဲမး တလိၣ်ပမုၢ်လၢ်လၢပှၤအိၣ်ဘၣ်, ပဝဲကညီကဒဲကဒဲ ပမ့ၢ်ဃူန့ၣ် ပမၤနၢၤတၢ်သ့လီၤနီၤ, ပဘၣ်ပာ်ဖှိၣ်ဒီးပဒီပုၢ်ဝဲၢ်လၢပှၤစၢၤ ဒုးလီၤပှီၢ်ကွံာ်သုးမီၤစိရိၤသ့ၣ်တဖၣ်န့ၣ် ဆ့ယၤကဆ့ယၤကယၤ ကယဲၢ်မ့ၢ်ကလုာ်ဒူၣ်လၢအိၣ်လၢကီၢ်လါတဘ့ၣ်အပူၤ ပဘၣ်ပာ်ဖှိၣ်မၤသကိးတၢ်နီၤ, ပယီၤသုးဖုအံၤ အမုၢ်အလါဘူးအီၤလံ, မ့ၢ်လီၤပှီၢ်န့ၣ်နီၤ, ပှၤလၢအဲၣ်ဒိးသူၣ်ထီၣ်ကီၢ်သဘျ့သူၣ်ထီၣ်, ပှၤလၢအဲၣ်ဒိးသူၣ်ထီၣ်ကီၢ်စဲၣ်ဖိသူၣ်ထီၣ်, ပဘၣ်မၤန့ၣ်နီၤ, အဒိ ပသူၣ်ထီၣ်တဂၤလၢကီၢ်စဲၣ်တဂၤကစၢ်ကီၢ်မ့ၢ်ဧါ, အဒိ လၢခံလၢခံ သးမ့ၢ်လီၤပလိာ်လၢ လဲၤသကိးလၢကီၢ်စဲၣ်ဖိဒီး သ့လီၤမးဒၣ်ခဲ ဒိးသ့သးလၢနကမျၢၢ်ဖီခိၣ် အဒိနကမျၢၢ် အဒိ ပဝဲကညီဖိနီၤ ပလီၢ်ကီၢ် independent ဧါ federal ကီၢ်စဲၣ်ဖိဧါနီၤ, ဒိးသ့ၣ်ညါလၢကမျၢၢ်အဒိ ပှၤတဖုန့ၣ် လီၤပှီၢ်မ့ၢ်ဝံၤန့ၣ် လၢပဝဲနီၤ ကညီဖိ ပာ်ဖှိၣ်သး ပကလဲၤဃုထၢတၢ်ဖး မ့ၢ်ပကလဲၤလၢကီၢ်စဲၣ်ဖိဧါ ပကလဲၤလၢ independent ဧါ, ပမ့ၢ်လဲၤလၢ ကီၢ်စဲၣ်ဖိဒီးပကလဲၤသကိး, ပမ့ၢ်လဲၤလၢ independent ဒီးပကလဲၤသကိး, ပှၤလၢမ့ၢ်နုာ်လၢ independent ဒီးလဲၤဝဲလၢ independent ပကလဲၤသကိးလၢ independent ခဲလၢာ်ခဲဆ့လီၤ. မ့ၢ်ဒၣ်ယတၢ်ထံၣ်မး အဝဲဒၣ်န့ၣ် ခဲန့ၣ် ယအဲၣ်ဒိးဟ့ၣ်ဂံၢ်ဘါက့ၤပှၤကလုာ်လၢဟီၣ်ခိၣ်ဒီဖျၢၣ်နီၤ, ခဲန့ၣ် 2024 နီၤ, တၢ်ထံၣ်လၢပူၤကွံာ် တၢ်ထံၣ်လၢတဘၣ်သ့ၣ်တဖၣ်ပာ်ပတီၢ်ခဲလၢာ်, သူၣ်ထီၣ်က့ၤတၢ်ဃူတၢ်ဖိး တဂၤဒီးတဂၤနီၤ. ပမ့ၢ်ဘၣ်ကွၢ်န့ၣ် ပပှၤကလုာ်န့ၣ် လၢကလံၤကျါသ့ၣ်မနၤ ဒုးအသးကၢ်မးနီၤ. ခီဖျိလၢပအိၣ်ဃူတကပၤအဃိန့ၣ် ပထံၣ်အတကပၤလီၤ. အဃိန့ၣ် ပကနၣ်တကပၤလီၤ. တၢ်လၢအဂ့ၤကတၢၢ်န့ၣ် ပကဃုသ့ၣ်ညါအီၤ, မ့ၢ်တလီၤတံၢ်ဘၣ်န့ၣ် ပကက့ၤလၢကီၢ်န့ၣ် ဃုသ့ၣ်ညါအီၤ, ပကလဲၤလၢအဒိ ဖဲလဲၣ်တဖုအကျါ မ့ၢ်ဖဲလဲၣ်တဖုကျါန့ၣ် ပဃ့ပခွဲးလၢခိၣ်နၢ်မူနီၢ် ပှၤဟ့ၣ်ဝဲလီၤနီၤတၢ်ရဲၣ်နီၤ, ကန့ၣ်မး ပဃုသ့ၣ်ညါလီၤတံၢ်လီၤဆဲးမး ပကတဲဒၣ် မ့ၢ်အဒိ ပကနၢ်ဟူလၢပှၤတဲတမံၤ, က့ၤလီၤထံၣ်အီၤတမံၤနီၤ. အဃိန့ၣ် ပနၢ်ဟူလၢပှၤတဲယၤန့ၣ် ပမ့ၢ်တဲယၤန့ၣ် အဝဲလဲၤထီထီန့ၣ် ပတၢ်ဃူတၢ်ဖိးန့ၣ် အဝဲဒၣ်ဒ်သိးကအိၣ်ဝဲတအိၣ်ဝဲမး. ပကထံၣ်လိာ်သးလၢခံနီၤ.